ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, ထါညါအံၤဒုး ဟဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤ တၢ်ကစီၣ်လၢတဟါညါအံၤဒုး ယဆိကမိၣ်ဒီးဒီပုၢ်ဒီဝဲၢ်ဒုး ကတဲယၤဝဲကဘၣ်လီၤနီၤ. အဝဲဒၣ် အဝဲတၢ်ဂ့ၢ်တၢ်ကျိၤတမ့ၢ်တၢ်နီတမံၤဘၣ်နီၤ, ယဆိကမိၣ်ဒီးအဝဲဒၣ်တၢ်ဂ့ၢ်တၢ်ကျိၤတၢတခါန့ၣ်နီၤ, ဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ်ဒုး တယၢၢ်ဝဲကဘၣ်လီၤမ့ၢ်နီၤ, ပှၤမၤတၢ်ကစီၣ်ဖိဒီးကတဲမတၤလဲၣ်တဟါညါအံၤ. တၢ်ဂ့ၢ်တၢ်ကျိၤဒုး ဃူထီၣ်သါထီၣ် ဒီပုၢ်ဒီဝဲၢ်သ့ၣ်တဖၣ်သ့ၣ်ညါထွဲဒုးအိၣ်ဒီဒူၣ်လံ, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လဲၤလီၤ အဝဲရဲၣ်လီၤကျဲၤလီၤသးနီၤ, သနာ်က့တၢ်ဂ့ၢ်ဝဲအံၤ ပသ့ၣ်ညါထွဲ ဘၣ်ဆၣ်သနာ်က့ ဒ်တဲတ့ၢ်အသိးလီၤနီၤ, တၢ်ဂ့ၢ်တၢ်ကျိၤလၢဟဲကဲထီၣ်သးတခါဘၣ်ဒီးတခါန့ၣ်နီၤ, မ့တမ့ၢ်တၢ်ပျဲန့ၣ် ပတဲလီၤဆိဘၣ်. အဃိသတးဒီး ဒီပုၢ်ဒီဝဲၢ်လၢအဒိးန့ၢ်ဘၣ်ဝဲတၢ်ကစီၣ်သ့ၣ်တဖၣ်လၢတၢ်န့ၢ်ဘၣ်တၢ်ပျဲလံဒီး ကတဲလီၤဝဲဒီး တၢ်ခွဲးတၢ်ယာ်အိၣ်ဒီးအဝဲသ့ၣ်ဒီး အဝဲသ့ၣ်တဲလီၤဝဲဝံၤလံ. ဒီးဒီပုၢ်ဒီဝဲၢ်သ့ၣ်တဖၣ်နၢ်ဟူတ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢသုးက့ဃုဒီဒူၣ်လံနီၤ. သနာ်က့န့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်တဘျုးကလုာ်န့ၣ်မ့ၢ် ဒီပုၢ်ဒီဝဲၢ်နီၤ, လၢပတတဲဒံးဘၣ်, သနာ်က့တယံာ်တမီၢ်ဘၣ်ဒီး ဟဲဖျါကအိၣ်လီၤမ့ၢ်နီၤ. အဃိသတးန့ၣ် တနံၤညါအံၤန့ၣ် တၢ်ဂ့ၢ်တၢ်ကျိၤနီၤ, ဒီပုၢ်ဝဲၢ်တနီၤနီၤစ့ၢ်ကီး အဝဲလၢ Messenger မ့ၢ်ဂ့ၤ, ဒီးအဝဲသံကွၢ်ယၤအိၣ်စ့ၢ်ကီးမ့ၢ်နီၤ, အဲၣ်ဒိးနၢ်ဟူဝဲဒၣ်မ့ၢ်တၢ်ဂ့ၢ်တခါအံၤလၢသုးက့ဃုန့ၣ် မ့ၢ်မ့ၢ်ဧါ ပှၤထီၣ်စခါန့ၣ်ခါနီၤ, တနီၤနီၤန့ၣ် ဘၣ်သးနၢ်ဟူဝဲဒ်န့ၣ်အိၣ်စ့ၢ်ကီးမ့ၢ်နီၤ, သနာ်က့တမ့ၢ်တၢ်ကီဘၣ် မ့ၢ်တၢ်နီၢ်ကီၢ်လီၤမ့ၢ်နီၤ. ဒီးဒီပုၢ်ဒီဝဲၢ်လၢပာ်ဖျါထီၣ်စ့ၢ်ကီးတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လၢ social media ပူၤန့ၣ် မ့ၢ်တၢ်လၢအဘၣ်တီခဲလၢာ်စ့ၢ်ကီးန့ၣ်လီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢဒီပုၢ်ဒီဝဲၢ်လၢအဲၣ်ဒိးကနၣ်ဝဲဒီး ယကတဲပၠးဒီပုၢ်ဒီဝဲၢ်သ့ၣ်တဖၣ်ယၤဒီးနီၤ, လၢသနာ်က့ဒီပုၢ်ဒီဝဲၢ်လၢကနၣ်ဝံၤလံသ့ၣ်တဖၣ်လၢအဂီၢ်ဒီး အဝဲ တမ့ၢ်ဝဲတၢ်နီတမံၤလၢၤဘၣ်ယၤဒီးနီၤ. အခီပညီန့ၣ် တၢ်ဂ့ၢ်တၢ်ကျိၤန့ၣ် တနံၤညါန့ၣ် အိၣ်ဝဲဒၣ်ခံထံၣ်, ပသ့ၣ်ညါဘၣ်ဝဲဒၣ်လၢ 25 သီတနံၤန့ၣ် တၢ်ထီၣ်မၤန့ၢ်ဝဲဒၣ် အဝဲဒၣ် မီၤစိရိၤသုးကလၢၤတၢ်လီၢ်တခါ, ဒီးဖဲလၢအဝဲဒၣ် 26 သီတဂီၤညါအံၤန့ၣ် တၢ်ဒုးကဲထီၣ်ကဒီးလၢသုးက့ဃုတၢ်လီၢ်အါတီၤ, ဒီးတၢ်ဂ့ၢ်တၢ်ကျိၤတခါ, ဒီးသုးက့တၢပူၤန့ၣ် မီၤစိရိၤအသုးလၢအိၣ်ဆီလီၤသးဖဲန့ၣ်သ့ၣ်တဖၣ် အဝဲဟဲထီၣ်သ့ၣ်တဖၣ်လၢ ဖဲပသ့ၣ်ညါဝဲဒၣ်လါအီးကထိဘၢၣ် 13 သီ မီၤစိရိၤအသုးလၢဟဲနုာ်လီၤဒ်အံၤန့ၣ်, အခဲအံၤန့ၣ် အဝဲသ့ၣ်က့ၤဂုၤလီၤက့ၤခံနီၤ, က့ၤဂုၤလီၤခံနီၣ်ဂံၢ်ဖးညါနီၤ, မီၤစိရိၤသုးကျိၤတဖၣ်န့ၣ် ဂုၤလီၤက့ၤခံတၢ်ဂ့ၢ်တၢ်ကျိၤန့ၣ်လီၤ. အဃိသတးန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤလၢတၢတၢတခါန့ၣ် ဘၣ်ထွဲဘၣ်ဃးဝဲလၢသုးက့ဃုတၢ်ဂ့ၢ်တခါအံၤမ့ၢ်နီၤ. အဃိသတးဒီး တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးအီၤဒ်န့ၣ် page အါဘ့ၣ်ဒီးကွဲးလီၤဝဲအိၣ်စ့ၢ်ကီး, ဒီးတၢ်ကစီၣ်စ့ၢ်ကီးဒီးဟဲလီၤဝဲဒီဒူၣ်ဒီထၢစ့ၢ်ကီး, ဒီးဒီပုၢ်ဒီဝဲၢ်သ့ၣ်တဖၣ်ပာ်ဖျါထီၣ်ဝဲစ့ၢ်ကီးန့ၣ် မ့ၢ်တၢ်လၢလီၤပလိာ်အသး ဒီးဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် အဝဲလၢတၢ်အီၤန့ၣ် တဲထွဲဒ်မ့ၢ်နီၤ ကနၣ်ပၠးအီၤမ့ၢ်နီၤ. အီးကထိဘၢၣ် 26 သီ တနံၤညါပာ်ဖျါထီၣ်ဝဲဒၣ် 2022 နီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် ဟဲလံလီၤ. လၢ KNLA အခၢၣ်စး လၢတပာ်ဖျါအမံၤဘၣ်တဂၤန့ၣ် ပာ်ဖျါဝဲဒ်စ့ၢ်ကီး ဒီးလၢ page အပူၤလၢ Facebook စ့ၢ်ကီးန့ၣ် ယဖိးလီၤအိၣ်လံ. ဒီးလၢတၢ်ကွဲးဒီးတၢ်တဲအဖီခိၣ်န့ၣ် ဝဲအ့ၣ်ယၤဝံၤဒံးကွဲးဝဲန့ၣ် လၢပှဲၤစ့ၢ်ကီး ခ့သ့ၣ်ကွဲးဝဲန့ၣ် လၢပှဲၤစ့ၢ်ကီး, ဒီးဒီပုၢ်ဒီဝဲၢ်လၢအဆှၢန့ၢ်ယၤတၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ် လၢပှဲၤဝဲစ့ၢ်ကီး. သနာ်က့န့ၣ် အဝဲဆှၢန့ၣ်လၢမဟါဂီၤလံမ့ၢ်နီၤ. ဆှၢဝဲဒၣ်လၢမဟါဂီၤလံဒီးတဲလၢ အဝဲအဃိန့ၣ်ဒီး အဝဲယကးလီၤ တၢ်လၢယကပာ်တၢ်န့ၣ် ယကးလီၤတံၢ်မ့ၢ်နီၤ. ပမ့ၢ်တန့ၢ်တၢ်ခွဲးတၢ်ယာ်လၢပကပာ်လီၤဘၣ်န့ၣ် ပာ်သ့အတသ့ဘၣ်န့ၣ် အဝဲဒၣ်တဲယၤလၢသ့လီၤမ့ၢ်နီၤ တဲယၤ. အဝဲဒီးမုၢ်ဝါထီၣ်ယထံၣ်စ့ၢ်ကီးဝဲဒၣ်လၢအ့ၣ်ယၤဝံၤဒံးန့ၣ် ကွဲးလီၤဝဲဆိမးနီၤ ကွဲးလီၤဝဲစ့ၢ်ကီးလံဒီး ယဆိကမိၣ်တန့ၢ်လီၤ. အဃိသတးဒီးတဘၣ်နီတမံၤလၢၤဘၣ် တၢ်ဂ့ၢ်တၢ်ကျိၤလၢဖျါထီၣ်အံၤန့ၣ် ဒီးဒီပုၢ်ဒီဝဲၢ်လၢဃုသ့ၣ်ညါဝဲသ့ၣ်တဖၣ်ဒီးပာ်ဖျါထီၣ်ဝဲအိၣ်ဝဲစ့ၢ်ကီးနီၤ. တၢ်တမ့ၢ်သးဟီၣ်ကဝီၤသုးက့ဃုဒီး ပတလဲၤဘူးဝဲနီတဘျီဘၣ်နီၤ. သနာ်က့ဒီးယကတဲဒ်တၢ်ကွဲးအသိးယၤနီၤ. အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤနီၤ ဒူပျၢ်ယၤကီၢ်ရ့ၣ်နီၤ နိၣ်တကီကီၢ်ဆၣ် ဒီးတြူၢ်တုၤကီၢ်ဆၣ်အဆၢနီၤ မ့ၢ်မ့ၢ်လီၤတံၢ်တလီၤတံၢ် နိၣ်တကီကီၢ်ဆၣ်လီၤတံၢ်လံမ့ၢ်နီၤ. တၢ်အိၣ်ဝဲဒၣ်ဝီရီကီၢ်ဆၣ် နိၣ်တကီကီၢ်ဆၣ်နီၤ တြူၢ်တုၤကီၢ်ဆၣ် ကီးတရံးကီၢ်ဆၣ် ကီၢ်ဆၣ်လွံၢ်ဘ့ၣ်မ့ၢ်နီၤ သုးက့ဃုန့ၣ်. အဃိန့ၣ် တဲဝဲဒၣ်ဖဲ နိၣ်တကီကီၢ်ဆၣ်ဒီးတြူၢ်တုၤကီၢ်ဆၣ်အဘၢၣ်စၢၤဖဲဖဲန့ၣ်နီၤ တၢ်လီၢ်လၢအမ့ၢ်ဝဲဒၣ်နီၤ KNU KNLA ပၢဆှၢဟီၣ်ကဝီၤသုးက့နီၣ်ဂံၢ် 6 တဲဝဲဒၣ်နီၤ ကွဲးလီၤဝဲဒ်န့ၣ် မီၤစိရိၤအသုးလၢဟဲအိၣ်ဆီလီၤအသးဖဲန့ၣ်တဖၣ် လၢအမ့ၢ်ဝဲဒၣ် ခမရ 339 သုးကလၢၤအံၤ အိၣ်သူၣ်လီၤအသးဖဲကွံလၢၢ်တိနီၤ ကွံလၢၢ်တိနီၤ ကွံလၢၢ်တိသဝီ စခါအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ထီၣ်မၤစၢၤမၤပျီဝဲဒၣ် ဖဲ 25 သီအနံၤဟါခီန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲန့ၣ်ဒ်အံၤ မီၤစိရိၤအသုးလၢအမ့ၢ်ဝဲဒၣ် ဒုးယၤရဲၣ်ကျဲၤ အဝဲဝဲၤကျိၤ သုးနီၣ်ဂံၢ် 13 သုးဝဲၤလီၢ်နီၤ ဒီး စကခ လၢအမ့ၢ်ဝဲ သုးမီၤစိရိၤ စစ်ကောင်စီ စုဒုၣ်စုတီၤဖီလာ် ခမရ 339 သုးရ့ၣ်လၢအအိၣ်ဆီလီၤသးဖဲကွံလၢၢ်တိအံၤ အသုးကလၢၤအလီၢ်အံၤနီၤ ဘၣ်တၢ်နုာ်လီၤခးအီၤတနံၤအံၤဒီး ဘၣ်တၢ်မၤစၢၤမၤပျီကွံာ်အီၤ သုးကလၢၤဒီတဖျၢၣ်ညါန့ၣ်လီၤ. ဘၣ်တၢ်မၤစၢၤမၤပျီကွံာ်အီၤန့ၣ်လီၤ. ဖဲ 25 သီဟါမ့ၢ်နီၤ ဒီး မီၤစိရိၤအသုး 17 ဂၤ ပာ်လီၤကွံာ်အတၢ်စုကဝဲၤ ဒီးဒိးဖီၣ်က့ၤအသးန့ၣ်လီၤ တဲဝဲဒၣ်နီၤ. ဒီးစုကဝဲၤ 43 ခိၣ် ဘၣ်တၢ်မၤန့ၢ်စ့ၢ်ကီးဝဲဒၣ်ဖဲ တၢ်ဒုးပျီပူၤဆၢကတီၢ်ဖဲတၢ်မၤစၢၤမၤပျီကွံာ်သုးကလၢၤအလီၢ်အခါ ပၣ်ဃုာ်စ့ၢ်ကီးဒီးစုကဝဲၤပီးလီ တၢ်လီၢ်အဂၤသ့ၣ်တဖၣ် မ့ၣ်ပိၢ်သ့ၣ်တဖၣ် ဒီးတိၢ်စ့တနီၤလၢပၣ်ဃုာ်ဝဲအါဂီၢ်ဂီၢ်န့ၣ်လီၤ. ကျိၣ်စ့ဒုးအနီၣ်ဂံၢ်နီၣ်ဒွးဒုးထဲလဲၣ်အီၤဒုးန့ၣ် ပှၤတပာ်ဖျါမ့ၢ်နီၤ. သနာ်က့န့ၣ် ပှၤကွဲးလီၤဒုးအိၣ်လၢမ့ၢ်နီၤ သနာ်က့န့ၣ် ကျိၣ်စ့စ့ၢ်ကီးပာ်ဖျါအါဂီၢ်ဂီၢ်, ဒီးမီၤစိရိၤအက့တဖၣ်န့ၣ် ပှၤမၤန့ၢ်ဝဲမ့ၢ်နီၤ, ဒီးမီၤစိရိၤအပှၤတဖၣ်န့ၣ် အဝဲ ဖဲတၢ်ဒုးအဆၢကတီၢ်အခါ မီၤစိရိၤအပှၤသ့ၣ်တဖၣ်န့ၣ် တဲဝဲဒၣ်ကိးစ့ၢ်ကီးစ့ၢ်ကူၣ်မ့ၢ်နီၤ, ဖဲကိးတၢ်ဒုးကဲထီၣ်ဆၢကတီၢ်ခါန့ၣ် အဝဲကိးစ့ၢ်ကူၣ် ကိးစ့ၢ်ကူၣ်ဒီးမီၤစိရိၤအပှၤသ့ၣ်တဖၣ်န့ၣ် ဟဲပာ်လီၤဝဲဒၣ် ပှၤနီၤ ဟဲပာ်လီၤဝဲဒၣ်ပှၤဒီးကဘီယူၤမး ဟဲပာ်လီၤဝဲလၢ ဟဲဒုးဟဲပာ်လီၤဝဲလၢလံာ်ထံန့ၣ်အိၣ်နီၤ လံာ်ထံန့ၣ်အိၣ်တနီၤ ဒီးဟဲလီၤဝဲ ဟဲပာ်လီၤဝဲဒၣ်လၢ helicopter န့ၣ်အိၣ်တနီၤ, ဒီးဖဲတၢ်ဒုးကဲထီၣ်ဝဲအဆၢကတီၢ်အခါန့ၣ် မီၤစိရိၤအသုးသ့ၣ်တဖၣ်စ့ၢ်ကီး ခးစၢၤသကိးလၢကျိဖးဒိၣ်, ဘၣ်ဆၣ်သနာ်က့နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် တဟ့ၣ်တၢ်အဃၣ်ဘၣ်ဒီး အဝဲတြီဆၢဝဲဒူဒူဒီး ထီၣ်မၤနၢၤဝဲဒၣ်ဒီး ထီၣ်မၤရှဲမၤပျီဝဲဒၣ် သုးကလၢၤဝဲအံၤန့ၢ်ဝဲဒၣ်ဂ့ၤဂ့ၤပှဲၤဒီးတၢ်မၤနၢၤလံနီၤ. လၢတၢ်ဂ့ၢ်လၢလၢအဖီလာ်အံၤအသိးန့ၣ် တဲဝဲဒၣ်တၢ်ဂ့ၢ်ဖျါဒ်လာ်အသိးအံၤနီၤ မီၤစိရိၤအသုးကလၢၤတၢ်လီၢ်ဝဲအံၤ လၢဘၣ်တၢ်လဲၤခးအီၤအံၤ မ့ၢ်ဝဲဒၣ် KNU KNLA သုးက့နီၣ်ဂံၢ် 6 တၢ်တီခိၣ်ရိၣ်မဲနီၤ သုးရ့ၣ်လၢပၣ်ဃုာ်သုးပာ်ဖှိၣ်လၢအမ့ၢ်ဝဲဒၣ် KNLA သုးရ့ၣ် 17 သုးရ့ၣ် 18 သုးရ့ၣ် 27 ဒီး SOF သုးရ့ၣ်လီၤဆီ commando ဒီးသးဝးခးသုးတြိၤပၣ်တနီၤ ဒီးပသ့ၣ်ညါစ့ၢ်ကီးလၢပၣ်ဃုာ်ဝဲဒီးတီနီၣ်သုးကျိၤပှၤသ့ၣ်တဖၣ် ဒီး သိၣ်မှံၤသုးလၢဟဲမၤသကိးတၢ်လၢမ့ၢ်ဝဲ PDF Phantom Wing နီၤ အဝဲ drone အဖှဲးစ့ၢ်ကီး လဲၤဃုာ်ဝဲလၢတၢ်ဒုးဝဲအံၤ ပာ်ဖှိၣ်ထီၣ်သးဒီး ထီၣ်မၤန့ၢ်ဝဲဒၣ်မီၤစိရိၤအသုးကလၢၤအံၤ ပျီပျီဆှဲဆှဲဒီးမၤန့ၢ်ဝဲဒၣ်န့ၣ်လီၤ. ဒ်န့ၣ်အါန့ၢ်အမဲာ်ညါန့ၣ် ပသ့ၣ်ညါဘၣ်ဝဲဒၣ်လၢ မီၤစိရိၤအပှၤလၢ 17 ဂၤ လၢပာ်လီၤက့ၤတၢ်စုကဝဲၤအံၤန့ၣ် ပသ့ၣ်ညါဝဲပၣ်ဃုာ်စ့ၢ်ကီးဝဲဒၣ်ဒီး BGF လၢအကျါ ဒီးစုကဝဲၤပီးလီသ့ၣ်တဖၣ် ဒ်ပၣ်ဃုာ်ဝဲ ခါဘၣ် AK ER ဒီးအဝဲဒၣ် MA1 MA2 ဘၣ်ပၣ်ဃုာ်စ့ၢ်ကီး ဒီးအဝဲဒၣ် စဲးလး အဝဲလၢကိးဝဲဒၣ်လၢ င့ၣ်ကၠ့မ့ၣ်နီၤ စဲးလးလၢအဝဲဒၣ် င့ၣ်ကၠ့မ့ၣ်ပၣ်ဃုာ် ဒီး RPG စ့ၢ်ကီးပၣ်ဃုာ် ဒီးမၤန့ၢ်ဃုာ်ဒီးစုကဝဲၤပီးလီအါဂီၢ်ဂီၢ် ဒီးပှၤလၢဟဲက့ၤပာ်လီၤတၢ်စုကဝဲၤသ့ၣ်တဖၣ်အံၤ အဝဲသ့ၣ်ဒိးဖီၣ်အသး အေးအေးဆေးဆေး လီၤ ဒီးဝဲဒၣ်မုာ်မုာ်ခုၣ်ခုၣ်လီၤမ့ၢ်နီၤ. သနာ်က့န့ၣ်ကွဲးဝဲဒ်န့ၣ် ဒီးလၢတနီၤအကျါန့ၣ် ဘၣ်တၢ်လူၤဖီၣ်အီၤဒုးအိၣ်တနီၤနီၤ ဒီးပှၤမၢပာ်စုကဝဲၤဒီး အဝဲသ့ၣ်ဒိးဖီၣ်လီၤဝဲအသး အေးအေးဆေးဆေး ဒီးဒ်ထံကီၢ်တၢ်သိၣ်တၢ်သီ တၢ်ပာ်ပနီၣ်သုးတၢ်သိၣ်တၢ်သီအိၣ်ဝဲအသိးန့ၣ် KNLA တကပၤ ကဟုကယာ်က့ၤအဝဲ ကဟုကယာ်ဝဲသ့ၣ်ဒ် တၢ်ကွဲးလၢပယီၤကစ့ၣ်သိဘၣ်အနံၤမ့ၢ်နီၤ လၢသုးတၢ်သိၣ်တၢ်သီဒီးတၢ်ဖီၣ်ဂၢၢ်ဖီၣ်ကျဲၤဝဲသ့ၣ်ဒီးတၢ်ဟံးဃာ်အဝဲသ့ၣ်ဒ်န့ၣ်စ့ၢ်ကီးန့ၣ်လီၤ. လၢအါန့ၢ်န့ၣ်အမဲာ်ညါန့ၣ် တဝီညါအံၤစ့ၢ်ကီး ဖဲလါအီးကထိဘၢၣ် 26 သီဂီၤခီဆၢကတီၢ်န့ၣ် တဲဝဲဒၣ် အဝဲတနံၤဂီၤခီနီၤ လါအီးကထိဘၢၣ် 26 သီဂီၤခီဆၢကတီၢ်န့ၣ် အ့ရှါကျဲမုၢ်ခိၣ် တၢ်လီၢ်လၢမ့ၢ်ဝဲဒၣ်သဲးကျိး ကိးဝဲသဲးဖိကျါတၢ်လီၢ်တတီၤန့ၣ် မီၤစိရိၤအသုးလၢဆီလီၤဝဲဒၣ်တၢ်သမံသမိးဒၢးအလီၢ်ဖဲဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲသုးက့ 6 sorry သုးက့ 6 နီၤ အဝဲကိးဒီး အဝဲသုးက့ 6 အဝဲသုးတြိၤလၢအမ့ၢ်ဝဲဒၣ်သုးလၢဟံးဝဲတၢ်ဘံၣ်တၢ်ဘၢသုးတြိၤ အပှၤပာ်ဖှိၣ်ထီၣ်သးဒီးတဲဝဲဒၣ် ဘီၣ်သိၣ်သူနီၤ ဘီၣ်သိၣ်သူနီၤ ဘီၣ်သိၣ်သူအသုးကျိၤနီၤ ဘီၣ်သိၣ်သူအသုးကျိၤ အဝဲ KNLA သုးတြိၤခံတြိၤအံၤ နုာ်လီၤခးဝဲဒၣ် အဝဲဒၣ် အဝဲတၢ်သမံသမိးဒၢးလီၢ်တဖျၢၣ်အံၤ မၤန့ၢ်စ့ၢ်ကီးဝဲဒၣ်ဒီး စုကဝဲၤလွံၢ်ခိၣ်စ့ၢ်ကီးန့ၣ်လီၤ. ဒီးတနံၤစ့ၢ်ကီး ပသ့ၣ်ညါဘၣ်စ့ၢ်ကီးလၢသုးက့ 6 တၢ်လီၢ်လၢအမ့ၢ်ဝဲ ရၤမတံ အကျဲမုၢ်ခိၣ်တကပၤမ့ၢ်နီၤ ရၤမတံဒီးဝီၤလ့ၤ တၢ်ဟီၣ်ကဝီၤတၢ်ပီၢ်လၢဟီၣ်ကဝီၤတၢ်ပၢ လၢအမ့ၢ်ဝဲဒၣ်နီၤ သုးရ့ၣ် 27 လၢ KNLA သုးရ့ၣ် 27 Cobra သုးကျိၤတကပၤစ့ၢ်ကီးတၢ်ဒုးအိၣ်ထီၣ်ဝဲ ဒီးတၢ်ဒုးန့ၣ်စးထီၣ်ကဲထီၣ်ဝဲဒၣ်ဖဲ ဒီးဝဲဒၣ်ဂီၤခီဆၢကတီၢ်အခါ KNLA Cobra သုးကျိၤနီၤ သုးရ့ၣ် 27 အံၤ ဘၣ်သဂၢၢ်ခးလိာ်သးဒီး တၢ်မၤလွံၢ်လွံၢ် အစုဒုၣ်စုတီၤဖီလာ် ခမရ 207 နီၤ လၢတၢ်လီၢ်လၢအမ့ၢ်ဝဲဒၣ်နီၤ အဝဲဒၣ် လူၤခိၣ်ဒီး အဝဲညီဆီနီၤ လူၤခိၣ်ဒီးညီဆီ တၢ်လီၢ်ဟီၣ်ကဝီၤဖဲဖဲန့ၣ် တၢ်ဒုးကဲထီၣ်ဝဲဒၣ်ဒီး သ့ၣ်ညါဘၣ်ဝဲဒၣ်စ့ၢ်ကီးဝဲဒၣ်လၢအဝဲဒၣ် KNLA တကပၤနီၤ လၢသုးတြိၤပာ်ဖှိၣ်တကပၤအံၤ ဘၣ်ဒိဝဲဒၣ်ခံဂၤ ဒီးမ့မ့ၢ်လၢမီၤစိရိၤအသုးတကပၤန့ၣ် တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်လီၤတံၢ်လီၤဆဲးန့ၣ် တၢ်ဃုသ့ၣ်ညါဘၣ်ဖဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတခါနီၤ ဒီပုၢ်ဒီဝဲၢ်နၢ်ပၢၢ်ကရှဲလီၤမ့ၢ်နီၤ တၢ်ဂ့ၢ်တခါဒီပုၢ်ဒီဝဲၢ်သ့ၣ်ညါထွဲဝဲလံ ဒီးတၢ်ကစီၣ်ခံဂၤတခါန့ၣ် မ့ၢ်ဝဲဒၣ်ဒ်အံၤနီၤ မီၤစိရိၤအသုးလၢသုးက့တၢတကပၤ ဂုၤလီၤက့ၤအလီၢ်ခံနီၤ အဝဲန့ၣ်ပသ့ၣ်ညါဘၣ်ဝဲဒၣ်လၢ အဝဲ ကၠဲၣ်ထိၣ်တၢ်ကစီၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤနီၤ ဒီးဖံးဒီဒူၣ်ညါပာ်ဖျါစ့ၢ်ကီးဝဲဒၣ်မ့ၢ်နီၤ အဝဲတၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးလီၤဝဲဒၣ်တနံၤညါလါအီးကထိဘၢၣ် 26 သီ ဒီးတၢ်ကဲထီၣ်သးန့ၣ် တနံၤညါစ့ၢ်ကီးစ့ၢ်ကီးလီၤ တဲဝဲဒၣ်မ့ၢ်နီၤ တနံၤညါစ့ၢ်ကီးလီၤ. အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ်ကီၢ်ရ့ၣ် ဒီးမ့ၢ်ဝဲသထူၣ်ကီၢ်ဆၣ် ဒီးကၠဲၣ်ထိၣ်ကီၢ်ဆၣ် တဲဝဲဒၣ်နီၤ မီၤစိရိၤအသုးလၢအဟဲက့ၤနုာ်လီၤ ဟဲက့ၤ အဝဲ မီၤစိရိၤအသုးလၢအဟဲနုာ်လီၤဝဲလၢ သုးကျိၤဖးဒိၣ်သ့ၣ်တဖၣ် ဖဲစးထီၣ်ဖဲတၢ်သဘံၣ်သဘုၣ်အိၣ်ထီၣ်ဖဲကၠဲၣ်ထိၣ်ဟီၣ်ကဝီၤ ဒီးဘံလ့ကီၢ်ဆၣ် ဒီးသထူၣ်ကီၢ်ဆၣ်တၢ်ဒုးအိၣ်ထီၣ်အခါ ဖဲလါအီးကထိဘၢၣ် 13 သီ မီၤစိရိၤသုးသ့ၣ်တဖၣ် အဝဲ ဟဲသုးအါထီၣ်သးအါအါဂီၢ်ဂီၢ် ဂီၢ်မုၢ်ဂီၢ်ပၤအဆၢကတီၢ်အခါ တနံၤအံၤ ပသ့ၣ်ညါဘၣ်စ့ၢ်ကီးလၢ တဲဝဲဒၣ်နီၤ အဝဲဒၣ် ဖ ဖဲစီနီၣ်ကၠံနီၤ စီနီၣ်ကၠံသဝီန့ၣ်နီၤ မီၤစိရိၤသုးနီၣ်ဂံၢ်ကအိၣ်ဝဲဒၣ် 70 ဂၤ ဒီးကဘၣ်ဝဲဖဲတဂီၤညါ 9 နၣ်ရံၣ် လါအီးကထိဘၢၣ် အဝဲဒၣ် 26 သီ 2022 နံၣ်န့ၣ် ဂီၤခီ 9 နၣ်ရံၣ်အဆၢကတီၢ်အံၤ တဲဝဲဒၣ် မီၤစိရိၤသုးတဖၣ်န့ၣ် က့ၤဂုၤလီၤက့ၤအခံဒီဒူၣ်ဒီထၢန့ၣ်လီၤ. ဒီးလၢဟဲက့ၤဂုၤလီၤက့ၤအခံ ဒီးက့ၤသုးလီၤက့ၤအသးဆူက့မိၣ်ဆီတကပၤန့ၣ်လီၤ. တဲဝဲဒၣ် ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ်သးန့ၣ် မ့ၢ်ဝဲဒၣ်ဒ်အံၤနီၤ ဖဲအဝဲသ့ၣ်ဂုၤလီၤက့ၤအခံအခါ တဲဝဲဒၣ် ဟဲက့ၤလီၤအခါန့ၣ် ပှၤလၢဟဲက့ၤလီၤဆိကတၢၢ်န့ၣ် မ့ၢ်ဝဲဒၣ်သုးဖိယဲၢ်ဂၤ အမဲာ်ညါန့ၣ်နီၤ ဟဲက့ၤကိးဝဲဒၣ်ပှၤပိာ်မုၣ်တဂၤနီၤ ပိာ်မုၣ်ဖိတဂၤအံၤန့ၣ် မ့ၢ်ဝဲဒၣ်နီၤ အဝဲသ့ၣ်ကၢတံၢ်ဝဲဒၣ် အစုလၢချၢဃံ ဒီးက့ၤမူၤလီၤဝဲ ဒီးအဒိၣ်တၢ်န့ၣ် နီၢ်ထီထီဖိ တဲဝဲဒၣ်ညၣ်ဝါဝါနီၤ အခိၣ်သၣ်ဆူၣ်န့ၣ်ဖုၣ် ဒီးအခိၣ်သၣ်ဆူၣ်န့ၣ်ဝီ ဒီးအဖျီၣ်ခံန့ၣ် အဝဲအဖျီၣ်ခံန့ၣ် အဝဲသူဃာ်မ့ၢ်နီၤ သူမ့ၢ်နီၤ အဖျီၣ်ခံထီခီၣ် ဒီးအဆ့ကၤန့ၣ် ကဲဝဲဒၣ်ဂီၤလါနီၤ ဒီးပိာ်မုၣ်ဖိတဂၤအံၤန့ၣ် ဘၣ်တၢ်ကၢစ့ၢ်ကီးအစုလၢလီၢ်ခံ ဒီးမီၤစိရိၤသုးသ့ၣ်တဖၣ်န့ၣ် ဟဲက့ၤမူၤလီၤအီၤ ဒီးဖဲန့ၣ်ဝံၤတတီၤဒိၣ်ဒိၣ်ဒီး မီၤစိရိၤသုးန့ၣ် ဟဲက့ၤဖျါထီၣ်ဝဲဒၣ် ဃုဂၤနွံဂၤတဝီ ဃိးဂၤခွံဂၤတဝီ တဘျီတကၠိၢ်ဖိဒီးန့ၣ် ဟဲက့ၤလီၤဝဲဒီဒူၣ်ဒီထၢန့ၣ်လီၤ. တၢ်သ့ၣ်ညါဝဲဒၣ်လၢမီၤစိရိၤသုးသ့ၣ်တဖၣ်အံၤန့ၣ်နီၤ အဝဲဟဲက့ၤဂုၤလီၤဖှိၣ်က့ၤအသးလၢဝ့ၢ်ပူၤတကပၤလံနီၤ ဘၣ်မနုၤအဃိလဲၣ်န့ၣ် အဝဲဖဲ 13 သီနံၤန့ၣ် လဲၤထီၣ်ဒီဒူၣ်ဒီးတနံၤညါန့ၣ် ဟဲက့ၤလီၤတဲဝဲ က့ၤဂုၤလီၤဝဲဒၣ်ဆူက့မိၣ်ဆီတကပၤ က့ၤကိးဃုာ်ဝဲဒီးပိာ်မုၣ်ဖိတဂၤ ဘၣ်ဆၣ်ခီဖျိလၢဟဲက့ၤလီၤဒ်အံၤဒီဒူၣ်ဒီထၢအဃိ သဝီဖဲဟီၣ်ကဝီၤဖဲန့ၣ် ထံၣ်ဝဲဒၣ်ဘၣ်ဆၣ်သနာ်က့ လဲၤမၤဘူးဝဲတဘူၣ်ဘၣ်ဒီး ကွၢ်ဝဲဒၣ်လၢတၢ်ကူတၢ်ကၤဒီးတဲဘၣ်ဝဲဒၣ် KRF တၢ်ကစီၣ်လၢမ့ၢ်ကၠဲၣ်ထိၣ် Information Network အတၢ်ကစီၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် ပိာ်ထွဲထီၣ်ကဒီးသးဒ်အံၤနီၤ အဝဲဒၣ် အဝဲပိာ်မုၣ်ဖိဝဲအံၤ ဘၣ်တၢ်က့ၤကိးအီၤဆူက့မိၣ်ဆီနီၤ ဘၣ်ဆၣ်တၢ်မၤဒၢၣ်မၤလီၤအလီၢ်ကျဲဒုးတအိၣ်ဘၣ် သနာ်က့န့ၣ်နီၤ က့ၢ်ဂီၤလီၤဂာ်ဒ်တၢ်မၤတရီတပါအီၤအသိးန့ၣ်လီၤ. အဝဲတဲဝဲကွၢ်န့ၣ် တၢ်ဖုရူကးက့ဒီးက့ၤမူၤဝဲဒ်န့ၣ်မ့ၢ်နီၤ အဝဲန့ၣ်ပယီၤသုးလၢအက့ၤလီၤဖဲန့ၣ် မီၤစိရိၤအသုးန့ၣ်မ့ၢ်နီၤ ဒီးဖဲကၠဲၣ်ထိၣ်ကီၢ်ဆၣ်ပူၤနီၤ အဝဲကၠဲၣ်ထိၣ်ဝ့ၢ်ပူၤန့ၣ် တဲဝဲဒၣ်စ့ၢ်ကီး ဖဲမုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်အခါန့ၣ်နီၤ မုၢ်ဃ့ၢ်လီၤဝဲ 3 နၣ်ရံၣ်ဆၢကတီၢ်အခါန့ၣ် မီၤစိရိၤအသုးလၢအဟးစၢ်ဝဲတၢ်ဘံၣ်တၢ်ဘၢ ဖဲန့ၣ်အခါန့ၣ် ဆၢကတီၢ်န့ၣ် ဘၣ်တၢ်ထုးစ့ၢ်ကီးဒီး မ့ၣ်ပိၢ်လၢကၠဲၣ်ထိၣ်တကပၤမ့ၢ်နီၤ လၢမုၢ်ကီးတၢ်ကဲထီၣ်သးလၢပှၤက့ၤတွံၢ်လီၤပိာ်မုၣ်အီၤဒ်န့ၣ် လၢသထူၣ်တကပၤမ့ၢ်နီၤ အဝဲန့ၣ် ကၠဲၣ်ထိၣ်ဒီးသထူၣ်နီၤ အဝဲန့ၣ်လၢသထူၣ်ပၤ အဝဲန့ၣ်လၢ ကၠဲၣ်ထိၣ်တကပၤ အဝဲတၢ်ကဲထီၣ်ကဒီးသးဒီး မီၤစိရိၤအသုးလၢအဟးစၢ်ဝဲတၢ်ဘံၣ်တၢ်ဘၢ ဖဲဝဲဒၣ် အဝဲကၠဲၣ်ထိၣ်ဝ့ၢ်ပူၤန့ၣ်နီၤ တဟါညါအံၤဟါလီၤခီ 3 နၣ်ရံၣ်န့ၣ် ဘၣ်တၢ်ထုးအီၤဒီးမ့ၣ်ပိၢ် ဒီးဖဲတၢ်ထုးအီၤဒီးမ့ၣ်ပိၢ်ဝံၤအဆၢကတီၢ်အခါန့ၣ် မီၤစိရိၤပှၤသ့ၣ်တဖၣ်န့ၣ်နီၤ ဘၣ်ဒိဘၣ်ထံးဝဲဒၣ်ဒီး တၢ်ကဲထီၣ်သးအံၤလၢဝ့ၢ်ပူၤအဃိသတးဒီးနီၤ အဝဲသ့ၣ်ခးဝဲဒၣ်ကျိန့ၣ် ဝးတရံးဖဲကပိာ်ကပၤန့ၣ် ခးလူၤခးတၢ် လူၤခးတမှံတၢ်ဒ်န့ၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် အပှၤန့ၣ် တၢ်ဘၣ်ဒိဘၣ်ထံးအိၣ် ဘၣ်ဆၣ်တၢ်တသ့ၣ်ညါဝဲဒၣ်ထဲလဲၣ်ထဲလဲၣ်ဘၣ် တၢ်လဲၤတၢ် ပှၤမၤဒီးဘိဒီးဝၤဒ်လီၤမ့ၢ်နီၤ မ့ၢ်နီၤ ပှၤမၤပိၢ်ဒီးဝၤဒ်လီၤဒ်န့ၣ် ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ကဲထီၣ်သးဒ်န့ၣ်နီၤ မ့ၢ်ဝဲဒၣ်ဖဲ တဲဝဲဒၣ် ဘၣ်ဝဲဒၣ်ဖဲ ကိးဝဲဒၣ်လၢ အဝဲဒၣ် သဝကနီၤ ကိးဝဲဒၣ် သဝကခွဲနီၤ သဝကခွဲကိးဝဲဒၣ်နီၤ အထကခွဲနီၤ သဝကအထကခွဲ ဘျီဒ်န့ၣ် ကိးဝဲဒၣ်လၢ အစမဲနီၤ အထကခွဲ နဝရတီၤထီကၠိနီၤ နဝယဲၢ်တီၤထီကၠိ နဝရဝဲလဲၣ် နဝယဲၢ်တီၤထီကၠိ ဖဲဖဲန့ၣ် အကပၤန့ၣ်လီၤ. ဒီးတတီၤဝံၤဒိၣ်ဒိၣ်လီၤ မီၤစိရိၤအပှၤသ့ၣ်တဖၣ်အံၤ တဲဝဲဒၣ် ဆှၢထလၢလီၤပှၤဘၣ်ဒိသ့ၣ်တဖၣ်ဝံၤဒီး ဟဲတဲဝဲဒၣ်ဒ်အံၤမ့ၢ်နီၤ တဲဝဲဒၣ်တၢ်ကဲထီၣ်သးတမ့ၢ်တၢ်နီတမံၤဘၣ် တဲဝဲဒၣ်ပှၤထုးမ့ၣ်ပိၢ်န့ၣ် ပှၤထုးဝဲဒၣ် ကါလၢအဟးကျံၢ်ဘၣ်လၢၢ်တၢ်လီၤ တဲဝဲ ဟးကျံၢ်ဘၣ်လၢၢ်န့ၣ် တဲဝဲမ့ၢ်ယီၢ်ဘၣ်မ့ၣ်ပိၢ်ဟီဧါ မ့တမ့ၢ်န့ၣ်ပှၤထုးတၢ်လီၤ တဲတၢ်ဘၣ်ဒိဘၣ်ထံးတအိၣ်ဘၣ်နီၤ အဝဲတဲလံဝဲဒ်န့ၣ် ဘၣ်ဆၣ်သနာ်က့ သဝီဖိလၢထံၣ်ထွဲတၢ်သ့ၣ်တဖၣ်န့ၣ် တမ့ၢ်ဘၣ်နီၤ ပှၤထုးဒီးမ့ၣ်ပိၢ် အကါဒ်တတကျၢၢ်ဘၣ်သနာ်က့န့ၣ် အကါဟးဂီၤဒီး အဝဲဘၣ်ဒိဘၣ်ထံးလၢခးကျိန့ၣ်ဖးယံာ်ညါမ့ၢ်နီၤ အဃိသတးန့ၣ်လီၤ လၢတၢ်ဂ့ၢ်ဝဲန့ၣ် အဝဲဒၣ် အဝဲတကၠိၢ်ဖိန့ၣ် သုးဒီးပလံၤသ့ၣ်ဟးတဲန့ၢ်သဝီဖိတဘၣ်ကိၢ်တဂ့ၤမ့ၢ် တဲဝဲဒၣ် ပခးန့ၢ်တၢ်ဘံၣ်တၢ်ဘၢလီၤ ပဟးခးဒ်န့ၣ်မ့ၢ်နီၤ တမ့ၢ်တၢ်နီတမံၤဘၣ် တဲဝဲဒၣ် မ့ၣ်ပိၢ်အံၤပှၤတမၤပိၢ်နီတဂၤဘၣ် တဲဝဲဒၣ် တၢ်ယီၢ်ဘၣ်ဝဲဒၣ် ကါတံာ် အဝဲကါကိးဒၣ်လၢ ကါစ့ၣ်မ့ၢ် ကၠီၣ်စ့ၣ်ကါမ့ၢ်နီၤ ခီပညီန့ၣ် အဝဲကါလၢအတံာ်ဝဲလၢၢ်ဘၣ်န့ၣ် ယီၢ်ဘၣ်မ့ၣ်ပိၢ်တၢ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ သနာ်က့တၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲကဲထီၣ်ဝဲဒၣ်လၢသထူကီၢ်ဆၣ်တခါ ဒီးသထူတကပၤမ့ၢ်နီၤ ဒူသထူကီၢ်ရ့ၣ်တခါ ဒီးသုးက့ဃုတၢ်ဂ့ၢ်တၢ်ကျိၤတခါ အဃိသတးန့ၣ် ဒီပုၢ်ဒီဝဲၢ်တၢ်ဂ့ၢ်တၢ်ကစီၣ်တကမ့ၢ်ဒၣ်ထဲလီၤမ့ၢ်နီၤ အဃိသတးန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢယပာ်ဖျါအံၤန့ၣ် ဒီပုၢ်ဒီဝဲၢ်အဝဲမ့ၢ်တလဲၤသးလၢဘၣ်ဘျိးဘၣ်ဒါဘၣ် ဘျ့ဘျ့ဆှီဆှီဘၣ် သနာ်က့ဟီၣ်ကဝီၤတၢ်လီၢ်သ့ၣ်တဖၣ်လၢယကိးမ့ၢ်တလီၤတံၢ်လီၤဆဲးဘၣ်န့ၣ်နီၤ ဝံသးစူၤ အဝဲဃ့ကညးဆူဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိန့ၣ် တၢ်ကစီၣ်ဒ်တဟါညါဒုးမ့ၢ်ဒၣ်ထဲလီၤ. ဟါလၢဂ့ၤကိးဂၤဒဲး ဒီပုၢ်ဒီဝဲၢ်နီၤ တၢ်ကစီၣ်လၢဒ်တၢ်ကွဲးလီၤအသိးန့ၣ် ဒီပုၢ်ဝဲၢ်မၤတၢ်ကစီၣ်ပူၤန့ၣ် ကတဲဒ်တၢ်ကစီၣ်တၢ်ကွဲးလီၤဝဲဒၣ်အသိးအံၤန့ၣ်လီၤ. တၢ်ဘျုးဒိၣ်မးဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အဝဲနၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် သုခိၣ်သုနၢ်သရၣ်သမါလၢဟ့ၣ်ဆူၣ်န့ၢ်ကျဲလၢအဂ့ၤန့ၣ် ဟံးဃာ်လိဃာ်ဒီးတၢ်လၢအဂ့ၤသ့ၣ်တဖၣ်ဝံၤမၤလိမၤဒိးန့ၣ် ဒီးဒုးကဲထီၣ်ဝဲတၢ်ဆူ စီၤသးဖိသ့ၣ်တဖၣ်ကွၢ်လိကွၢ်ဒိးအဂီၢ်လၢတၢ်ဂ့ၢ်အကျဲန့ၣ်လီၤ. ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး bye bye နၤလၢအဂ့ၤ ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်မ့ၢ်လီၤသူၣ်လီၤဆီ ပကထံၣ်လိာ်သးလၢ အခံတဘျီကဒီးန့ၣ်လီၤ. တၢ်ဘျုး.